ကဲ ကဲ ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟဲတုၤကဒီးလၢ သရၣ်မုၣ် ဆၢဖီထွံဟဲ အဟံၣ်ကဒီးလံ. အဝဲဒၣ် တနံၤညါအံၤ ကလဲၤမၤစၢၤပှၤဖိသၣ်လၢဘီတ ခရံာ်အိၣ်ဖျဲၣ်တၢ်ဟ့ၣ်မး ပှၤဆှၢဃီၤတၢ်မၤစၢၤအိၣ်တဂၤအဃိသတးဒီးန့ၣ်ဒီး အဝဲတဲယၤတဲဝဲဒၣ်လၢသးက မၤစၢၤညၣ်ဒၢက့ၤ တဲဝဲတၢ်က့ကန့ၣ်န့ၣ် သးကမၤစၢၤညၣ်ဒၢ ဘီဒၢတဖျၢၣ်န့ၣ် တဲဝဲဒၣ်သးကမၤစၢၤညၣ်ဒၢသၢဖးတဲယၤ အဃိသတးဒီးန့ၣ်ဒီး ဘီဒၢခံဖျၢၣ်ဒီးဃုဖးတဲဝဲ တၢ်ဘျုးတၢ်ဖှိၣ်တဆံးကီးဘၣ် မ့ၢ်ဃုဖး မ့ၢ်ဃုဖး အဝဲမၤစၢၤကဒီးဝဲဒၣ် ဘီၣ်ကၢ်ထီၣ်ကဒီးလံ တၢ်ဆိၣ်ဂ့ၤတၢ်ဆိၣ်ဝါလၢပှၤဖိဒံဖိသၣ်သ့ၣ်တဖၣ်အဂီၢ်လီၤ. တၢ်မ့ၢ်ဘၣ်ပှ့ၤလၢက့တဂၤဘၣ်ဘၣ် ခံဖးလံ ခံဖးလံအံၤ ခဲလၢာ်ဃုဖး တၢ်ဘျုးတၢ်ဖှိၣ်တဆံးကီးဘၣ် အဝဲသူဝဲကန့ၢ်ထီၣ်အါထီၣ်ကဒီးဝဲဒၣ် ဘုသ့ၣ်သးလၢန့ၣ်ကဒီး သးဒ်ယမ့ၢ်မၤထီၣ်ယမၤလၢအကဲလၢ ဖုပီၢ်တၢ်ဒ်န့ၣ် ဖုပီၢ်တၢ် ကန့ၢ်ဝဲဒၣ် ဘီဒၢတဖျၢၣ်န့ၣ် သၢထၢၣ်ဒုးဘျီန့ၣ် အန့ၣ်မ့ၢ်သု သၢထၢၣ်မးတမၢဃိးပီလီၤန့ၣ် အိၣ်ဒ့ခံပီၢ်န့ၣ်ဒီး ကန့ၢ်ကီးလၢသိဝဲလၢ တၢ်သ့ၣ်တဖၣ်န့ၣ် အိၣ်တီၢ်ခံပီၢ်ဒီးနမၤန့ၣ် ပှၤလၢနသူဘၣ်န့ၣ် ဘၣ်ပှ့ၤန့ၢ်ကီးလၢသိ လၢသိ အလၢအပျံၤသ့ၣ်တဖၣ်ကအီၣ်ဝဲဒၣ်ဝဲ လိၣ်ဝဲယၤမး ယဲယလဲၤတကျဲၤသၣ် ယဒိၣ်သ့ၣ်လဲၤဝဲဟးကီးဒီးယဖိဒါန့ၣ် လဲၤဟ့ၣ်လီၤဝဲဒၣ်လၢခံက့ ယတဲနၤအီၣ်ဒၣ်ယဖီမံလံ တနံၤညါအံၤ ဟဲတုၤလီၤသးဒီး ယသုးခိၣ်ကၠီၤကျီ မဟါတနံၤ ယလဲၤဟ့ၣ်တၢ်မၤစၢၤလၢဝဲဒၣ် သ့ၣ်နါဒၢလူၤ သဝီဖျၢၣ်န့ၣ် နၢ်ဟူနၢ်ပှ့ၤဘၣ်နီတခီဘၣ်သုးခိၣ်, ဒီးယဟဲလၢကျဲဒီး ယဆိကမိၣ်သးယကမၢ အဝဲဒၣ်ပသုးခိၣ်မၤစၢၤယၤဟုသးတဲ လၢဖံသးပှၢ်ခံဂၤအဂီၢ်, သုးခိၣ်ဒၣ်ဖှံကၠီၤလီၤကလာ် မၤခံတဲာ်တဲဝဲဒၣ်, အဝဲဒၣ် မၢယလဲၤလၢဟုသးဆဲဘျီ လွဲဃီၤန့ၢ်ပှၤဟုသးဆဲကစၢ်ပှ့ၤဟုသးတဲခံတဲာ် စံးထီၣ်လီၤဘီတကါဝံၤ လီၤဝဲလၢကစၢၢ်ခိၣ်သုးဘၣ်, တနံၤညါအံၤဒီး ယတဲဒီးယသုးခိၣ် အဝဲဒၣ် ယကလဲၤမၤစၢၤပှၤဖိသၣ်ခရံာ်အိၣ်ဖျဲၣ်ဘီဒၢခံဖျၢၣ်ယတဲ, ဒီးသုးခိၣ်တဲဂၤယၤ သုးခိၣ်န့ၣ် ယဆိကမိၣ်သးလၢယကလဲၤကွဲဟးအီၤတၢ်လီၤ ယတဲနမ့ၢ်ချုးလဲၤဟးပိာ်ကွၢ်ယထံက့, အတဲဝဲဒၣ်နမ့ၢ်လဲၤ တၢ်ကမၤစၢၤဒီးဖိသၣ်ခိၣ်ပှ့ၤတဲဝဲဒၣ်, ဒီးတနံၤညါနတဲနတၢ်မၤစၢၤကလဲၣ်သုးခိၣ် ဃုမၢ, ဒီးနသိဝ့မၢ, အပှၤခဲလၢာ် အခီပညီ ဘီဒၢတဖျၢၣ်န့ၣ်သၢမၢနုာ်န့ၣ်လီၤ, ဖိသၣ်ခိၣ်ပှ့ၤသၢ ဖိသၣ်အီၣ်လီၤလံ ဒ်န့ၣ် ပှၤပှၤပှၤ, တၢ်ဘျုးဖးဒိၣ်လီၤသုးခိၣ်, ခဲလၢာ်န့ၢ်ကဒီးဃုမၢလံ, လၢဘီဒၢခံဖျၢၣ်အဂီၢ် တဖျၢၣ်န့ၣ်သၢမၢ, ခံဖျၢၣ်န့ၣ်ဃုမၢဝံၤဘျီန့ၣ်ဒီး ယန့ၢ်သိပှ့ၤတမၢယံၤ, တၢ်ဘျုးတထံကီးဘၣ် သုးခိၣ်လၢနမၤစၢၤ, တၢ် စံးဘျုးနၤဒိၣ်မး နမၤစၢၤယၤတစှၤဘျီလံဘၣ် ဘၣ်ဃးလၢတၢ်ဃုယတၢ်မၤစၢၤအံၤ, ယဆိကမိၣ်သးလၢအဝဲဒၣ်ပမၤတၢ်ဂ့ၤဒီး ပဘၣ်ပာ်ဖျါထီၣ်က့ၤလီၤ, လဲၤမ့ၢ်တုၤဒီးလၢန့ၣ်မး ကဘၣ်လဲၤပှ့ၤကိၣ် ကဘၣ်လဲၤပှ့ၤနီၣ်ပှ့ၤန့ၢ်ပှၤဘုဘ့ၣ်ဘုသးညါညါခါမဒုမဒါဒံး, တၢ်ဂီၤမူတကုာ်မၤကတၢၢ်ဆိပကဲခဲအံၤတၢ်ဘျုး ကဲ ပစုထီၣ် ဘုဘ့ၣ်ဘုသး ဒီးကိၣ်ဖိနီၣ်ဖိတၢ်တဒူၣ်ပပှ့ၤလဲၤလဲၤလီၤ, လၢပလဲၤဝဲဒၣ်ဘီဒၢခံဖျၢၣ်အဂီၢ်, ဘီဒၢတဖျၢၣ်န့ၣ်ကါတဘ့ၣ် ဘီဒၢတဖျၢၣ်ကါတဘ့ၣ်နီၤ, ပပှ့ၤဒၣ်ကွၢ်ဒီးကိၣ်ကွၢ်ဒီးမၤမၢ်, ညၣ်ဒၢန့ၣ်ပှၤမၤစၢၤပှၤအိၣ်လံ, ဒီးအံသၣ်ဒီးဆိမိၣ်, ဒီးသိ ဒီး အလူတံၢ်, အလူတံၢ်, ကဲ, ပှ့ၤဒၣ်ကၠိဖိဘၣ်ဒီး ကဘၣ်ကၠိဖိဒံးကဝံၤ, မ့ၢ်ဘျီန့ၣ် ပကလဲၤလီၤ, ခါခါမုၢ်ခုၣ်လီၤ ခံညါယခီလံ, ကဆိဘၣ်ယၤဒီပုၢ်ဒီဝဲၢ် ပပှ့ၤဒၣ်ဝံၤလံ, တၢ်ကါခံဘ့ၣ်ပှ့ၤကၠိခံဘ့ၣ်လၢလီၤ တၢ်လီၤတဲာ်ယဘၣ်ပၠးလဲၣ်နီၤ, အဃံတံၢ်ကလၤဃီဒီး, ကဲ လၢအံၤတဘ့ၣ်တၢ်က့ၤပှ့ၤဟးက့ၤလီၤ, ယဆိကမိၣ်လၢတလီၤတဲာ်ဝဲ ပနီၣ်ကါချ့တဘူၣ်ဒိၣ်ဒိၣ်က့ဘၣ်. အဝဲဒီးကါတဘ့ၣ်ဘ့ၣ်ဒီး border တဖျၢၣ်ဖျၢၣ်လီၤဝဲ border ဖိ အဝဲဒုး ဖုအိၣ်ဖျဲၣ်လၢပှၤ border ဖိအဂီၢ်လီၤဝဲအံၤ, ကဲ ဝံၤလီၤဒုးပကလဲၤကဒီးလီၤ လၢမီကွံတတီၤ, ပကလဲၤဆိလၢမီကွံ မီကွံလၢကါအံၤတဘ့ၣ်, အအံၤဘ့ၣ်လၢဘီနီၤ, ယိၤကိးဒၣ်လၢ ห้วยมะโหน่ ကၠီလီၤတၢ်လံ ကၠီလီၤတၢ်လံ. ဆ့ကၤမူစီ အဃၢကဲလီၤ မ့ၢ်လၢပိာ်ခွါကၠီၤတၢ်ခါ မၤခံထၢၣ်နီၤ, မၤခံထၢၣ် မၤခံထၢၣ်, အကွၢ်ကၠၢ်, မၤလၢခံထၢၣ် ခံထၢၣ်, ဘၣ်ပူၤလီၤ လဲၤပာ်လီၤအံၤ, မၤခံထၢၣ် ကဲ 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 ခံပူၤဖျိလံ ခံပူၤဖျိလံ. ကဲ ကဲ ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ယဆိကမိၣ်သး အဝဲဒၣ်ဖိဒိၣ်မုၣ်ဖိဒိၣ်ခွါအိၣ်လၢတၢ်လီၢ်ခံသ့ၣ်တဖၣ် သုအီၣ်ဘၣ်လီၤ. တၢ်လီၢ်ဝဲအံၤ မ့ၢ်ဝဲဒၣ် တၢ်ဆိၣ်ဂ့ၤထံမူထီၣ်ပၢ ဖဲတၢ်လီၢ်န့ၣ် ပကိးဝဲဒၣ်လၢ မီကွံန့ၣ်လီၤ. တနံၤညါအံၤ ဃုအိၣ်ဖျဲၣ်နီၤ သရၣ်မုၣ်နီၤ မၤဃုအိၣ်ဖျဲၣ်ဖဲအံၤ အဃိသတးဒီးန့ၣ် လၢအပူၤကွံာ် တဘျုးသီ အဝဲဒၣ်ပတံၤတဂၤ အဝဲဒၣ်ပကိးဝဲဒၣ်အမံၤလၢတံၤကၠၣ်မၠဲၣ် ဒီးအမါသးဘိ အဝဲအိၣ်ဝဲဒၣ်လၢ Smyrna လၢ Tennessee ကီၢ်အမဲရကၤ ဆှၢဃီၤဝဲဒၣ်တၢ်မၤစၢၤ မၤစၢၤဝဲဒၣ်တဲဝဲဒၣ်လၢ ခရံာ်အိၣ်ဖျဲၣ်အတၢ်ဟ့ၣ် လၢပှၤဖိဒံဖိသၣ်သ့ၣ်တဖၣ်အဂီၢ် အဃိသတးဒီးန့ၣ်ဒီး ယတယာ်ဒီး ပမ့ၢ်ပှ့ၤလၢကိၣ်ဒီး အဝဲဒၣ်ပအီၣ်ဘျဲခံဂၤသၢဂၤလီၤ. အဃိသတးဒီးန့ၣ်ဒီး ဒ်သိးဒီးပဟုးဖၢကကးကိးဂၤဒဲးအဂီၢ်န့ၣ်ဒီး ယကျဲၤန့ၢ်အသုဝဲသ့ၣ်တဖၣ်ဒီးဟုသး ဒီးသိ ဒီးအံသၣ် ဒီးမါမၣ် ဒီးအဝဲဒၣ်ဆိကမိၣ်အိၣ်ဒံးနီၤ ဆိကမိၣ်တၢ်တခါယၤ မ့ၢ်လဲၤဝဲလဲၣ်သ့ၣ်ညါဘၣ် အိၣ်ဒံးအိၣ် အိၣ်အီၤလၢန့ၣ်ဃီ ကျဲၤန့ၢ်အီၤ အဃိသတးဒီးန့ၣ်ဒီး အဝဲဒၣ်တံၤကၠၣ်မၠဲၣ် ဒီးအမါသးဘိန့ၣ်ဒီး အဝဲဆှၢဃီၤဝဲဒၣ်တၢ်မၤစၢၤ လၢယကဟဲဟ့ၣ် ယကဟဲပှ့ၤဝဲဒၣ်တၢ်တဘျီညါအံၤ စ့တကလးခံမၢ လၢစ့ယိၤန့ၣ်လီၤ. အဃိသတးဒီးန့ၣ် စံးဘျုးစံးဖှိၣ်ဘၣ်နၤဒိၣ်မးလီၤ. လၢနဆှၢဃီၤတၢ်မၤစၢၤတဘျီညါအံၤန့ၣ် ယဟဲပှ့ၤန့ၢ်ဝဲဒၣ် တၢ်ဆိၣ်ဂ့ၤထံမူထီၣ်ပၢအဘီဒၢ တၢ်အီၣ်တၢ်အီသ့ၣ်တဖၣ် လၢလၢပှဲၤပှဲၤ ဒ်သိးဒီး နမၢလီၤဃာ်ယၤအသိးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တကးဒံးဘၣ် ဖဲယဟဲလၢကျဲအခါန့ၣ် ဖဲယဟဲလၢအကျဲအခါန့ၣ် ပဒိးန့ၢ်ဘၣ်အါထီၣ်ကဒီးဝဲဒၣ်တၢ်ဆိၣ်ဂ့ၤဆိၣ်ဝါ ညၣ်ဒၢန့ၣ်သၢဖါ ညၣ်ဒၢသၢဖါန့ၣ် ပှၤလၢအမၤစၢၤတၢ်န့ၣ်ဒီး သရၣ်မုၣ်နီၢ်ဆၢဖီဆှံဟဲ အဝဲဒၣ်ဟ့ၣ်လီၤကဒီးဝဲဒၣ် ညၣ်ဒၢသၢဖါ ညၣ်ဒၢတခါန့ၣ် ဒုးတလိၣ်တဲလၢၤဘၣ် ကညီဖိညၣ်ဒၢ ဝံၤဘျီန့ၣ်ဒီး တၢခွံလွံၢ်ခွံ အ brand န့ၣ်လီၤ. စံးဘျုးစံးဖှိၣ်ဘၣ်နၤဒိၣ်မး လၢ နသူၣ်အိၣ်သးအိၣ်ဝဲဒၣ်ပှၤဖိဒံဖိသၣ်လၢတၢ်လီၢ်ခံသ့ၣ်တဖၣ် နမၤစၢၤ တၢ်မၤစၢၤညၣ်ဒၢလၢ border တၢ်ဆိၣ်ဂ့ၤ ထံမူထီၣ်ပၢတဘျီညါအံၤသၢဖါန့ၣ်လီၤ. တကးဒံးဘၣ် ဟဲလၢကျဲန့ၣ်ဒီး အဝဲဒၣ် ယမုၢ်ဂၤတဂၤ ပကိးဝဲဒၣ်အမံၤလၢမုၢ်ဂၤဖံဆှံမိၢ်, အဝဲဟ့ၣ်လီၤကဒီးဝဲဒၣ်စ့န့ၣ် 20,000 လၢမၢဟဲပှ့ၤန့ၢ်ကဒီးဝဲဒၣ် ပှၤဖိဒံဖိသၣ်သ့ၣ်တဖၣ်အတၢ်စ့ၢ်ကီး အဃိသတးဒီးန့ၣ်ဒီး လွဲၢ်လၢ တၢ်အီၣ်ပှ့ၤလၢတၢ်အီၣ်ပှ့ၤ ဖဲန့ၣ်န့ၣ် ပန့ၢ်အါထီၣ်ကဒီးစ့ 20,000 ဝံၤဘျီန့ၣ် တကးဒံးဘၣ် အကတၢၢ်တဂၤ ပသုးခိၣ်တၢ်တဂၤန့ၣ် ကိးလၢသုးခိၣ်ကၠီၤကြီ ပှၤတနီၤကိးလၢဘိကၠီၤကြီ အဝဲဟ့ၣ်လီၤကဒီးဝဲဒၣ် စ့န့ၣ် 30,000 ကဒီးလၢပှၤဖိသၣ်ကိၣ်ပှ့ၤအဂီၢ်န့ၣ်လီၤ. ဒ်သိးဒီးသုထံၣ်လီၤ ကိၣ်န့ၣ်အိၣ်ဝဲဒၣ်လၢန့ၣ် ကိၣ်လၢန့ၣ်တကပၤ အဃိသတးဒီးန့ၣ်ဒီး လဲၤပှ့ၤန့ၢ်ကဒီးဝဲဒၣ်တၢ်ဆိၣ်ဂ့ၤ ထံမူထီၣ်ပၢ ပှၤဖိသၣ်ကိၣ်အဂီၢ်န့ၣ်လီၤ. အဃိသတးဒီးန့ၣ် စ့န့ၣ် ပဒိးန့ၢ်ဘၣ်ဝဲဒၣ် 120,000 လၢတံၢ်ကၠၤမၠဲ 20,000 လၢဖံဆှံမိၢ် ဝံၤဘျီန့ၣ်ဒီး 30,000 လၢသုးခိၣ်ကၠီၤကြီ အတၢ်မၤစၢၤန့ၣ်လီၤ. အဃိန့ၣ်ဒီး ပလဲၤပှ့ၤဝဲဒၣ် တၢ်အီၣ်တၢ်အီဒီးကိၣ်ဖိနီဖိသ့ၣ်တဖၣ် ဒ်သိးဒီးသုထံၣ်အသိးန့ၣ်လီၤ. စ့န့ၣ်အိၣ်တ့ၢ်က့ၤဘၣ်ယၤခီနီၤ ယကကွၢ်စူၣ်ယၤကွၢ်ထံၣ် အိၣ်တ့ၢ်က့ၤမ့ၢ်ပှဲၤပီၢ်လဲၣ်တဲတဘၣ်ဘၣ်. အဃိန့ၣ်ဒီး စ့လၢအိၣ်တ့ၢ်က့ၤသ့ၣ်တဖၣ်ဒီး ယဆိကမိၣ်တၢ်တမ့ၢ်ယတၢ်လၢၤဘၣ်. ယကဘၣ်အးလီၤက့ၤညီလၢ အလၢာ်လံနီၤ သရၣ်မုၣ် ကွၢ်စူၣ်ကိးဂၤဒဲးအိၣ်လၢၤဘၣ်လီၤအံၤ တအိၣ်လၢၤဘၣ်. အဃိသတးဒီးန့ၣ်ဒီး စ့အိၣ်တ့ၢ်က့ၤပှဲၤပီၢ်န့ၣ်နီၤ တပီၢ် ခံပီၢ် သၢပီၢ် သၢပီၢ် 40, သၢပီၢ် 50, စ့အိၣ်တ့ၢ်က့ၤသၢပီၢ် 50 န့ၣ်ဒီး ယဆိကမိၣ်သးလၢမၤတဘၣ်ဘၣ်. တၢ်တမ့ၢ်ယကျိၣ်တမ့ၢ်ယစ့ဘၣ်အဃိသတးန့ၣ်ဒီး ပကအးလီၤက့ၤညီလၢ ပသရၣ်မုၣ်အစုပူၤန့ၣ်လီၤ. စ့အိၣ်ပိၢ်က့ၤသ့ၣ်တဖၣ် ကဲ သရၣ်မုၣ်ဧၢ, နဲဒၣ်နကဲ မိၢ်ကဲပၢ်ဖဲဖဲအံၤဒီး ယဆိကမိၣ်သးလၢဖိဒံဖိသၣ်သ့ၣ်တဖၣ်အခၢၣ်စး လၢခုအဖျဲၣ်တၢ်ဟ့ၣ်တဘျီညါအံၤဒီး ကတိၤအဝဲဒၣ်စံးဘျုးက့ၤပှၤလၢအမၤစၢၤတၢ်တစဲးဖိနီၤ. တၢ်အဆိကတၢၢ်န့ၣ် ပစံးဘျုးကစၢ်ယွၤနီၤ, ပစံးဘျုးကစၢ်ယွၤဘျုးဖှိၣ်လၢကစၢ်ယွၤအဆှၢဂီၤန့ၢ်ပှၤ လၢတလါညါအံၤ ဒ်မ့ၢ်ခရံာ်အိၣ်ဖျဲၣ်လၢအသိးန့ၣ်နီၤ ဆှၢဂီၤန့ၢ်ပှၤ ပှၤလၢ သူၣ်အိၣ်သးအိၣ်ပှၤ, သူၣ်အိၣ်သးအိၣ်ပဟံၣ်ဒွဲ လၢသူၣ်အိၣ်သးအိၣ်ပတၢ်မၢလီၢ်ဖဲဖဲအံၤနီၤ, လၢကမၤစၢၤဆီၣ်ထွဲပှၤ လၢဖိဒံဖိသၣ်တၢ်အီၣ်တၢ်အီန့ၣ်ဂ့ၤ, ခရံာ်အိၣ်ဖျဲၣ်တၢ်ဟ့ၣ်န့ၣ်ဂ့ၤ, ဒီးပှၤလၢအဆီၣ်ထွဲပှၤကိးဒံနီၢ်ဂၤဒဲးန့ၣ် ပစံးဘျုးအီၤ, လၢခရံာ်အိၣ်ဖျဲၣ်ခဲစိာ်န့ၢ်သုတၢ်သူၣ်ခုသးခုတၢ်သူၣ်ဖှံသးညီ, ဒီးနံၣ်ထီၣ်သီခဲစိာ်န့ၢ်ဝဲသ့ၣ်တၢ်သူၣ်ခုသးခုတၢ်သူၣ်ဖှံသးညီ, ဃုာ်ဒီးပသရၣ်လၢအမၤစၢၤပှၤ အဃုဂုာ်စၢၤပှၤပကျဲနီၤ ပစံးဘျုးအီၤ, ဒီးဟံၣ်ဖိဃီဖိပှၤလၢအဘၣ်ထွဲဒီးအီၤနီၤ, ပဆိၣ်ဂ့ၤဆိၣ်ဝါက့ၤကိးဒံနီၢ်ဂၤဒဲး ဒီးပဆိၣ်ဂ့ၤဆိၣ်ဝါပှၤလၢအမၤစၢၤပှၤကိးဒံနီၢ်ဂၤဒဲး တၢ်ဆိၣ်ဂ့ၤအစးတဖၣ်စးန့ၣ် ကလီၤဘၣ်က့ၤလၢသုလိၤ သုလိၤတသီကိးနီၢ်ဂၤဒဲး တၢ်ဆၢဂ့ၤဆၢဝါလီၤ. အဃိန့ၣ် သုတၢ်မၤစၢၤသ့ၣ်တဖၣ်န့ၣ် ကဲဘျုးကဲဖှိၣ်လၢပဂီၢ်ဒိၣ်မးနီၤ, အဃိန့ၣ် ပသးခုဒိၣ်မး. မ့ၢ်အဝဲန့ၣ်ဒီး ပသရၣ်မုၣ် အဝဲဒၣ် ကတိၤစံးဘျုးက့ၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်န့ၣ်လီၤ. ကဲလီၤဂာ်ဘၣ်ယအိၣ်ဒီးတၢ်သးဝံၣ်တယုၢ်ဧါဘၣ်ယၤနီၤ, ကဲ ပှၤမ့ၢ်သးဝံၣ်ဒုးပကကနၣ်လီၤနီၤ, ကဲ ပကလဲၤကနၣ်ပၠးကွၢ်ဖိဒိၣ်မုၣ်ဖိဒိၣ်ခွါသ့ၣ်တဖၣ် အသးဝံၣ်တၢ်လၢညါတဝီ ယကနၣ်မုာ်ဂ့ၤမးနီၤ, တဝီညါယဆိကမိၣ်ကမုာ်န့ၢ်အလီၤတံၢ်, ကဲ ဆဲးထူထံၣ်နၤ. ကစၢ်အိၣ်ဖျဲၣ်, ပှၤလၢအတၢ်အဲၣ်, ကစၢ်အိၣ်ဖျဲၣ် မ့ၢ်တၢ်သးခုဒိၣ်လၢပဒိးန့ၢ်, ကစၢ်အိၣ်ဖျဲၣ်, ပှၤလၢအတၢ်အဲၣ်, ကစၢ်အိၣ်ဖျဲၣ် လၢပဝဲကိးဂၤအဂီၢ် ယွၤတၢ်အဲၣ်, ဆိၣ်ဂ့ၤဆိၣ်ဝါသုလၢ Merry Christmas, ဆိၣ်ဂ့ၤဘၣ်သုကိးဂၤ Merry Christmas, ဆိၣ်ဂ့ၤဆိၣ်ဝါလိာ်သး Merry Christmas ဆိၣ်ဂ့ၤတူၢ်လိာ်သးဒီဖျၢၣ်. ကစၢ်အိၣ်ဖျဲၣ်, ပၢ်ယွၤအတၢ်အဲၣ်, ကစၢ်အိၣ်ဖျဲၣ် မ့ၢ်တၢ်သးခုဒိၣ်လၢပဒိးန့ၢ်, ကစၢ်အိၣ်ဖျဲၣ်, ပၢ်ယွၤအတၢ်အဲၣ်, ကစၢ်အိၣ်ဖျဲၣ် လၢပဝဲကိးဂၤအဂီၢ် ယွၤတၢ်အဲၣ်, ဆိၣ်ဂ့ၤဆိၣ်ဝါသုလၢ Merry Christmas, ဆိၣ်ဂ့ၤဘၣ်သုကိးဂၤ Merry Christmas, ဆိၣ်ဂ့ၤဆိၣ်ဝါလိာ်သး Merry Christmas ဆိၣ်ဂ့ၤတူၢ်လိာ်သးဒီဖျၢၣ်, ဆိၣ်ဂ့ၤဆိၣ်ဝါသုလၢ Merry Christmas, ဆိၣ်ဂ့ၤဘၣ်သုကိးဂၤ Merry Christmas, ဆိၣ်ဂ့ၤဆိၣ်ဝါလိာ်သး Merry Christmas ဆိၣ်ဂ့ၤတူၢ်လိာ်သးဒီဖျၢၣ်. ကဲ တဲစု တဲစု, ကနၣ်ဖးမုာ်ယါနၤ, မ့ၢ်မၢသးဝံၣ်ကးဒံလီၤဒီး ဘၣ်ဒီးယကနၣ်အပိၢ်တဘၣ်တဝါဘၣ် ခဲကီးမ့ၢ်ပှၤတကတီၤဘၣ်ဝံၤဝဲဘၣ်သ့ၣ်သ့ၣ်ဧါ. OK အဝဲန့ၣ်ဒီးမ့ၢ်က့ၤဝဲဒၣ်တၢ်သးဝံၣ်ဆၢဂ့ၤဆၢဝါက့ၤ ပှၤလၢအမၤစၢၤတၢ် အဝဲဒၣ်ဖံဆှံမိၢ်မ့ၢ်ဂ့ၤ သရၣ်မုၣ် စၢဖီဆွံဟဲမ့ၢ်ဂ့ၤ သုးခိၣ်ကၠီၤကြီမ့ၢ်ဂ့ၤ တံကၠါမၠဲ ဒီးအမါသးဘိသ့ၣ်တဖၣ်မ့ၢ်ဂ့ၤ ပစံးဘျုးစံးဖှိၣ်ဘၣ်သုဒိၣ်မး လၢသုမၤစၢၤဝဲဒၣ် ပှၤဖိဒံဖိသၣ်သ့ၣ်တဖၣ်လၢခရံာ်အိၣ်ဖျဲၣ်အတၢ်ဟ့ၣ်ဒ်အမ့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဒီးတဘျီညါဟဲကၠီၤစ့ၢ်ကီးဒီး တၢ်ကူတၢ်ကၤခံတဲာ် အဃိသတးဒီးန့ၣ်ဒီး ယဆိကမိၣ်သးလၢပှၤဖိဒံဖိသၣ်သ့ၣ်တဖၣ် ကကွၢ်နီၤလီၤက့ၤအသးန့ၣ်လီၤ. ကဲ ပကတဲညီတၢ်ဘျုးဒ်ဧါ, ဒ်ညီနုၢ်အသိးဒီး တဲမ့ၢ်ဒိၣ်အီၤ, မ့ၢ်တဲမ့ၢ်ဒိၣ်လၢခံတၢ်ဆိၣ်ဂ့ၤဟဲဒ်ယဆိကမိၣ်, တဲမ့ၢ်ဒိၣ်ဘၣ်ဒ်တဲဘၣ်ဘၣ်တၢ်တခါန့ၣ်နီၤ. ကဲ ယကဒွးတၢ်တၢခံသၢမၤမ့ၢ်ဒိၣ်အီၤ, တၢခံသၢ, ကဲ မၤကတၢၢ်က့ၤတၢ်ဂီၤမူတကုာ်ညါထဲလီၤ. ဝံဝါကံကဲဖိ